Hello ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်ဧၢ, တနံၤညါအံၤန့ၣ် ယအဲၣ်ဒိးဟဲကတိၤတၢ်ဘၣ်ဃးလၢ ပဝဲဒၣ်န့ၣ် ပနာ်ကစၢ်ယွၤ, okay, ပနာ်လံကစၢ်ယွၤနီၤ, ပှၤတနာ်ကစၢ်ယွၤဘၣ်, okay, တနာ်ကစၢ်ယွၤဘၣ်. မ့မ့ၢ်ပှၤလၢအတနာ်ကစၢ်ယွၤဘၣ်တဒူၣ်န့ၣ် ပမ့ၢ်တဲမးလၢ သရၣ်တအိၣ်ဘၣ်မးနီၤ, အကစၢ်တအိၣ်ဘၣ်, အနီၢ်ကစၢ်ဒၣ်ဝဲသရၣ်, အနီၢ်ကစၢ်ဒၣ်ဝဲကစၢ်လီၤ. ဒ်တၢ်န့ၣ်အဃိသတးဒီး လၢယကတဲအီၤခဲအံၤန့ၣ် အဘၣ်ထွဲလိာ်သးဒီးကစၢ် ဒီးအကုၢ်, ဘၣ်ထွဲလိာ်သးကစၢ်ဒီးကုၢ်အဃိသတးဒီးန့ၣ် ပကတဲတမးလၢ အဘျုးတအိၣ်ဘၣ်လၢပှၤကကွၢ်လၢ ကစၢ်ယွၤတအိၣ်ဘၣ်စ့ၢ်ကီး, အဘျုးတအိၣ်ဘၣ်သ့သ့, အဘျုးအိၣ်စ့ၢ်ကီးသ့သ့, ပှၤလၢအဲၣ်ဒိးဒိကနၣ်တၢ်သ့ၣ်တဖၣ်မးနီၤ. ယကစံးကတိၤယဲ ခဲအံၤ ကွၢ်တစဲးဖိ, အဝဲန့ၣ် ယစံးကတိၤဘၣ်ဃးလၢ တၢ်ကမၣ်လၢ အကစၢ်ပျၢ်အီၤတကဲဘၣ်အဂ့ၢ်အကျိၤ, တၢ်ကမၣ်လၢ အကစၢ်ပျၢ်အီၤတကဲဘၣ်, ယွၤပျၢ်အီၤတကဲဘၣ် ပမ့ၢ်တဲမးနီၤ. ပသ့ၣ်ညါလၢယွၤပျၢ်ပတၢ်ကမၣ်လံ, အိၣ်ဒၣ်လၢပဘၣ်ပျၢ်ပှၤတၢ်ကမၣ်စ့ၢ်ကီး. ခရံာ်တၢ်ထုကဖၣ်န့ၣ်တဲဝဲဒၣ်ဒ်လဲၣ်, ဒ်ယပျၢ်ပှၤဂၤအတၢ်ကမၣ်အသိးန့ၣ် ပျၢ်စ့ၢ်ကီးယတၢ်ကမၣ်တက့ၢ်. မ့မ့ၢ်အကုၢ်မ့ၢ်ဒ်န့ၣ်ဒီး ပကြၢးဆိကမိၣ်တၢ်ကျဲအိၣ်ဝဲဒ်လဲၣ်. ပကြၢးပာ်သူၣ်ပာ်သးအီၤ, okay, လၢတၢ်န့ၣ်အဃိသတးဒီး ပကလဲၤကွၢ် လံာ်မးသဲအဆၢဒိၣ် 18 အဆၢဖိ 23 တုၤလၢ 35 န့ၣ် တဲဘၣ်ပှၤတၢ်အဒိဝဲ, ပှၤကိးဂၤဒဲးသ့ၣ်ညါဝဲ, ပှၤကိးဂၤဒဲးန့ၣ် နၢ်ပၢၢ်ဝဲ, ပှၤကိးဂၤဒဲးန့ၣ် အဝဲသ့ၣ်ပာ်သူၣ်ပာ်သးဝဲ လၢတၢ်အိၣ်မူပူၤလီၤ. ဖးဝဲကိးနံၤဒဲး, လဲၤတၢ်ကိးနံၤဒဲးလီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးစံးကတိၤတၢ်ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် ကီဒိၣ်မးလၢကမူထွဲမၤထွဲအဂီၢ်န့ၣ်လီၤ. ဖဲအံၤန့ၣ်တဲဝဲဒၣ်, မူခိၣ်အဘီအမုၢ်မၤသးဒ်စီၤပၤတဂၤ လၢအသးအိၣ်လၢအကဟံးန့ၢ်အကုၢ်တဖၣ်အမံၤအမံၤအသၣ်အသိးန့ၣ်လီၤ. ပကတဲတမး မူခိၣ်အဘီအမုၢ်န့ၣ် လီၤဂာ်ဒ်သိး ပကတဲတမးလၢ စီၤပၤတဂၤလၢအသးအိၣ်ကဟံးန့ၢ်ဝဲဒၣ်, ကဟံးန့ၢ်အကုၢ်အပှၤအမံၤအသၣ်, တဲဝဲဒ်န့ၣ်, ဒီးဟံးန့ၢ်အကုၢ်အပှၤ အကုၢ်တဖၣ်အမံၤအသၣ်အဖၢမုၢ်ဒီး, ပှၤဟဲစိာ်ဆူအအိၣ်ပှၤလၢအကမၣ်အိၣ်ဆ့အတၤလၣ် 10000, 10000, ပှၤလၢအကမၣ်အိၣ်အဆ့တၤလၣ် 10000, ပကတဲမး 10000 တဂၤ, အဝဲန့ၣ်တဲဝဲဒၣ်ဒ်န့ၣ်လီၤ. ဆ့အတၤလၣ် 10000 တဂၤ, ဒီးမ့ၢ်အတၢ်တအိၣ်ဘၣ်လၢအကလိၤက့ၤဝဲ, အတၢ်တအိၣ်ဘၣ်, အဝဲကလီၤက့ၤဝဲန့ၣ် အတၢ်တအိၣ်ဘၣ်. အကစၢ်မၤလိာ်လၢတၢ်ကဆါကွံာ်အီၤ, အကစၢ်တဂၤန့ၣ် မၤလိာ်အီၤလၢပှၤကဆါကွံာ်အီၤ ဒီးအဖိအမါ ဒီးအဖိအလံၤ, ပကတဲမးခဲလၢာ်မးနီၤ, စးထီၣ်လၢ ပကတဲမးဖံဖု, အဖံဒီးအဖု, အဖုတၢ်ကမၣ်န့ၣ် လီၤက့ၤလၢအဖံ, အဖံဘျီန့ၣ် လီၤလၢအဖိ, အဖိဘျီလၢအလံၤ, အလံၤအလိၤ, ဒီးကယဲၢ်တၢ်အိၣ်ဒီးအီၤခဲလၢာ်လီၤ. တၢ်ကဘၣ်စးလီၤကွံာ်အီၤ, စးကွံာ်အီၤ, ဒီးလိၤက့ၤတၢ်လီၤ. တၢ်ကစးလီၤကွံာ်ခဲလၢာ်ခဲဆ့ အကစၢ်ဒီးပှၤခဲလၢာ်လီၤ. အကဘၣ်လီၤက့ၤဝဲတၢ်ဂ့ၢ်ဝဲန့ၣ် ခီဖျိအကမၣ်အိၣ် 10000 ဒီးအကစၢ်အဃိသတးဒီး လၢတၢ်န့ၣ်အဃိသတးဒီး ဖဲအံၤန့ၣ် မၤဒ်လဲၣ်, ပှၤတဂၤန့ၣ် မၤသးဒ်န့ၣ်ဒီး အကုၢ်တဂၤထူၣ်လီၤပှီၤအသးလၢအမဲာ်ညါ, ပှၤတဂၤန့ၣ်လီၤ. အကမၣ်အိၣ် 10000, တၢ်ကစးလီၤကွံာ်ဒီးအဖိအမါအလံၤအလိၤသ့ၣ်တဖၣ်ခဲလၢာ်, ဘၣ်ဆၣ်သနာ်က့ဒီး အဝဲထူၣ်လီၤပှီၤအသးလၢအကစၢ်အမဲာ်ညါ, ဒီးဘါထီၣ်အီၤဒီးစံးဝဲဒၣ်, ဘါထီၣ်အီၤစံးဝဲဒၣ်, ပမ့ၢ်ဘၣ်တဲတီတီလိၤလိၤန့ၣ် ပဝဲဒၣ်သ့ၣ်တဖၣ်န့ၣ် ပအိၣ်ဒီးတၢ်ကီတၢ်ခဲအိၣ်ဝဲကျိၤကျိၤလီၤ. ဘၣ်ဆၣ်သနာ်က့ဒီး ပထူၣ်လီၤပှီၤပသးလၢကစၢ်ယွၤအမဲာ်ညါ, ပတၢ်ကမၣ်အိၣ်လီၤ, ဝံသးစူၤပှၤ, မၤစၢၤပှၤ, ပျၢ်ပတၢ်ကမၣ်, ဒီးပမၤအီၤဒ်န့ၣ်, ကစၢ်ဧၢ, အဝဲန့ၣ်ထူၣ်လီၤပှီၤအီၤဒီး အဝဲဘူၣ်ထီၣ်ဘါထီၣ်ဒီး အဝဲဃ့ကညးဝဲဒၣ်, ဝဲဃ့ကညးဝဲဒၣ်, ဝံသးစူၤဒၣ်ကလိၤယၤတက့ၢ်. ဝံသးစူၤဒၣ်ကလိၤယၤ, ဝံသးစူၤယၤမး, ဒ်ယကလိၤက့ၤနတၢ်ခဲလၢာ်လီၤ. ဒီးယကလိၤက့ၤနတၢ်ခဲလၢာ်, ဝံသးစူၤယၤ, ယကလိၤက့ၤနတၢ်ခဲလၢာ်လီၤ. ဒီးကုၢ်တဂၤန့ၣ် အကစၢ်သးကညီၤအီၤ, ဒီးမၤထူၣ်ဖျဲးအီၤ. ဒီးပှၤတဂၤန့ၣ် အကစၢ်န့ၣ် သးကညီၤအီၤလံ, ဒီးမၤထူၣ်ဖျဲးအီၤ, ဒီးပျၢ်လီၤတူာ်ကွံာ်အကမၢ်, ပျၢ်လီၤတူာ်ကွံာ်အကမၢ်, ပကတဲမးတလိၣ်ဟ့ၣ်လီၤဘၣ်မးနီၤ, ပျၢ်လီၤတူာ်ကွံာ်အကမၢ်န့ၣ်လီၤ, တဲဝဲဒၣ်နီၤ. ဒီးကုၢ်တဂၤန့ၣ် ဟးထီၣ်ဝဲဒၣ်နီၤ, တၢ်ပျၢ်ကွံာ်အကမၢ်ဘျီန့ၣ် အဝဲဟးထီၣ်ဝဲဒၣ်နီၤ, ဟးထီၣ်ဝဲဒၣ်, ဟးထီၣ်ကွံာ်ဒီးထံၣ်န့ၢ်ကုၢ်သကိးကုၢ်ဒီးအီၤတဂၤ, လၢအကမၢ်အိၣ်ဝဲဒီးအီၤ, လၢစ့ဒနရံၣ် 100, စ့ဒနရံၣ် 100 လီၤ. ပှၤတဂၤန့ၣ် အကမၢ်အိၣ်ဝဲမးနီၤ. လၢတၢ်န့ၣ်အဃိတၢ်ဒီး ဖဲအံၤန့ၣ် ဒီးစီၤကၤအကိာ်, ပကတဲမး ဖီၣ်န့ၢ်အကိာ်ဘိနီၤ, ဖီၣ်ကၤအကိာ်ဘိ, ဖီၣ်န့ၢ်အကိာ်ဘိဘျီဝဲဒၣ်, ဒီးစံးဝဲဒၣ်, နကမၢ်အိၣ်ဒီးယၤန့ၣ် လီၤက့ၤယၤတက့ၢ်. နကမၢ်အိၣ်ဒီးယၤန့ၣ် လီၤက့ၤယၤ. မၤသးဒ်န့ၣ်ဒီး ကုၢ်သကိးကုၢ်ဒီးအီၤတဂၤန့ၣ် ထူၣ်လီၤပှီၤအသးဒီးဃ့ကညးအီၤဒီးစံးဝဲဒၣ်, ဝံသးစူၤတၢ်ကလိၤယၤတက့ၢ်, ဒီးယကလိၤက့ၤနတၢ်ခဲလၢာ်လီၤ. ဝံသးစူၤယၤ, ဒီးယကလိၤက့ၤနတၢ်ခဲလၢာ်လီၤ. ဘၣ်ဆၣ်ဒီးတအဲၣ်ဘၣ်ဝဲဘၣ်, အဝဲတဘၣ်သးဝဲဒၣ်ဘၣ်. အဝဲတအဲၣ်ဘၣ်အဃိသတးဒီးန့ၣ်, အဝဲတအဲၣ်ဘၣ်ဝဲဘၣ်အဃိသတးဒီးန့ၣ် တဲဒၣ်လီၤက့ၤ ဒီးလဲၤတ့ၢ်လီၤအီၤဆူဃိာ်ပူၤ တုၤအကလီၤက့ၤအကမၢ်လီၤ. ပှၤမၢပှၤလဲၤတ့ၢ်လီၤလၢဃိာ်ပူၤ, ပှၤဃ့ကညးအီၤလံမးနီၤ, အဝဲန့ၣ်တအဲၣ်ဘၣ် လၢတၢ်န့ၣ် အဝဲမၢလီၤက့ၤဝဲအပှ့ၤလီၤ, အပှ့ၤလီၤ လီၤတံၢ်လီၤဆဲးလီၤ. ဒီးဖဲအံၤန့ၣ်, ဖဲအံၤန့ၣ် ဒီးတုၤကုၢ်သကိးကုၢ်ဒီးအီၤတဖၣ်ထံၣ်တၢ်မၤအသးန့ၣ်, ဒီးအသူၣ်အုးအသးအုးဒိၣ်မး, ဒီးလဲၤဘိးဘၣ်သ့ၣ်ညါအကစၢ် လၢတၢ်မၤအသးန့ၣ်ခဲလၢာ်လီၤ. ကုၢ်သကိးကုၢ်န့ၣ်ထံၣ်ဝဲမးနီၤ, သူၣ်တမံသးတမုာ်ဘၣ်. ပှၤတဂၤအံၤန့ၣ် သ့ၣ်ညါဝဲလၢအကစၢ်န့ၣ် ပျၢ်က့ၤအတၢ်ကမၣ်လံ. ဒီးအဝဲထံၣ်ဝဲဒၣ်ကုၢ်သကိးကုၢ်န့ၣ် ဘၣ်မနုၤအဃိအပျၢ်တကဲဘၣ်လဲၣ်. လၢတၢ်ဂ့ၢ်ဝဲန့ၣ်အဃိသတးဒီး တၢ်လဲၤတဲဘၣ်အကစၢ်, တၢ်လဲၤတဲဘၣ်အကစၢ်. တုၤနုၤတစုအကစၢ်ကိးက့ၤအီၤဆူအအိၣ်ဒီးစံးဝဲဒၣ်, အကစၢ်န့ၣ်ကိးက့ၤအီၤ, တဲဘၣ်အီၤ, ကုၢ်အအၢတဂၤဧၢ, ကုၢ်လၢအအၢတဂၤ, ပဝဲဒၣ်န့ၣ် ပကဲဝဲဒၣ်ယွၤအဖိ, ပပျၢ်လိာ်ပသးတဂၤဒီးတဂၤ, ဘၣ်ဆၣ်သနာ်က့ဒီး ပတၢ်ပျၢ်လိာ်သးန့ၣ် ပမ့ၢ်တဲန့ၣ်နီၤ, တညီဘၣ်. ကစၢ်ယွၤပျၢ်ပတၢ်ကမၣ်လံ, လၢပဝဲဒၣ်အီၤ ပကပျၢ်လိာ်ပတၢ်ကမၣ်တဂၤတဂၤတညီဘၣ်. လၢတၢ်န့ၣ်အဃိသတးဒီးန့ၣ် မူခိၣ်ကလူးလၢအိၣ်လၢပဘၢၣ်စၢၤတဒူၣ်န့ၣ် မ့ၢ်လဲၤတဲမး, အဝဲန့ၣ်ကဲထီၣ်တၢ်ဂ့ၢ်ကီလၢပဝဲဒၣ်လီၤနီၤ, ပကဘၣ်လီၤက့ၤပကမၣ်တုၤလၢအဝံၤလီၤ. လၢတၢ်န့ၣ်အဃိသတးဒီးဖဲအံၤန့ၣ် အကစၢ်တဲဘၣ်အီၤလၢကုၢ်လၢအအၢတဂၤဧၢ, မ့ၢ်နဃ့တၢ်လၢယၤဒီး, ယပျၢ်နကမၣ်ခဲလၢာ်လီၤ. နဃ့တၢ်လၢယၤန့ၣ် ယပျၢ်နတၢ်နကမၣ်ခဲလၢာ်လီၤ. ဒ်ယသးကညီၤနၤအသိးန့ၣ်, ဂ့ၤလၢနသးကညီၤကုၢ်သကိးကုၢ်ဒီးနၤန့ၣ်တမ့ၢ်ဘၣ်ဧါ. ယၤန့ၣ်ယသးကညီၤနၤဒိၣ်မးလီၤ. နကြၢးလၢသးကညီၤစ့ၢ်ကီး နဒီပုၢ်ဝဲၢ် မ့တမ့ၢ်ဘၣ်နကုၢ်, ပကတဲမးကုၢ်သကိးကိးကုၢ်မးနီၤ, ဒီပုၢ်ဝဲၢ်တကိးဒီပုၢ်ဝဲၢ်, လၢတၢ်န့ၣ်အဃိဒီးပကြၢးပာ်သူၣ်ပာ်သးလီၤ. ဒီးအကစၢ်အသးဒိၣ်ထီၣ်ဝဲဒၣ် ဖဲန့ၣ်နီၤ, ကစၢ်န့ၣ်အသးဒိၣ်ထီၣ်ဝဲဒၣ်, ဒီးဟ့ၣ်လီၤကွံာ်အီၤလၢပှၤမၤနးမၤဖှီၣ်တၢ်တဖၣ်အစုပူၤ, တုၤအကလိၤက့ၤအကမၣ်ခဲလၢာ်လီၤ. တၢ်ဟ့ၣ်လီၤက့ၤအီၤဖဲန့ၣ် အနီၢ်ကီၢ်လၢအတဘၣ်ဝဲဒၣ်ဘၣ်, တၢ်ပျၢ်ကွံာ်အီၤလၢအဃ့ကညးဒၣ်န့ၣ်, ဘၣ်ဆၣ်သနာ်က့ဒီး အတၢ်ဃ့ကညးန့ၣ် ပကတဲတ့ၢ်မးလၢ အမၤကမၣ်တၢ်အဃိသတးဒီး တၢ်ဟ့ၣ်က့ၤအီၤ, အဝဲကဘၣ်လီၤက့ၤဝဲတုၤလၢအလၢာ် ကမၣ်ခဲလၢာ်, ဒီးသုမ့ၢ်တပျၢ်ဘၣ်သုဒီပုၢ်ဝဲၢ်အတၢ်ကမၣ်လၢသုသးကံၢ်ပူၤစုာ်စုာ်ဘၣ်ဒီး, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. အဝဲန့ၣ် ပမ့ၢ်တပျၢ်ဘၣ်ပဒီပုၢ်ဝဲၢ်အတၢ်ကမၣ် တဂၤဒီးတဂၤ, ပမ့ၢ်တပျၢ်ဘၣ်န့ၣ် တဲဝဲဒၣ်နီၤ, ပမ့ၢ်တပျၢ်ဘၣ်န့ၣ် ဒီးကစၢ်ယွၤန့ၣ် တပျၢ်စ့ၢ်ကီးပတၢ်ကမၣ်ဘၣ်. လ့ၤတက့ၤ တၢ်ကမၣ်လၢအဘၣ်ပှၤ တၢ်ကမၣ်လၢအအိၣ်ဒီးပှၤန့ၣ် ကစၢ်ယွၤလ့ၤတက့ၤတပျၢ်ဘၣ်. လၢတၢ်န့ၣ်အဃိတၢ်ဒီး ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်ဧၢ, ဒီကုၢ်တဂၤလၢအကစၢ်ပျၢ်အတၢ်ကမၣ်တသ့ဘၣ် အဂ့ၢ်အကျိၤန့ၣ် မ့ၢ်တၢ်မနုၤတမံၤလဲၣ်. ကြၢးပပာ်သူၣ်ပာ်သးလၢပတၢ်အိၣ်မူပူၤ, ကြၢးပာ်သူၣ်ပာ်သးန့ၣ်လီၤ. လၢတၢ်န့ၣ်အဃိတၢ်ဒီး မ်ယွၤဆိၣ်ဂ့ၤက့ၤအကလုၢ်ကထါ လၢမုၢ်ဟါနၣ်ရံၣ်အံၤ, မ်ယွၤကဒုးသ့ၣ်ညါသုလၢသုတၢ်အိၣ်မူပူၤ သုမၤယွၤတၢ်ဖံးတၢ်မၤပူၤ, လဲၤတၢ်ဒီးသု အိၣ်ဒီးသုန့ၣ်တက့ၢ်. တၢ်ဘျုးဒိၣ်မးလၢသုကွၢ်တၢ်အိၣ်မူ ဒီးသုကဒိကနၣ်တၢ်မးနီၤ. မ်ကစၢ်ယွၤအမဲာ်ကလဲၤတၢ်ဒီးသုလၢသုတၢ်အိၣ်မူပူၤဒီးသုဟံၣ်ဖိဃီဖိ, တၢ်ဘျုး, ပထံၣ်လိာ်က့ၤသးလၢခံတဘျီမးနီၤ. တၢ်ဘျုးလီၤနီၤ.